ကဲ တနံၤညါအံၤန့ၣ် Saturday, Saturday market အိၣ်လၢန့ၣ် ပှၤကညီမ့ၢ်ပှၤကညီ အဝဲ ယၤဒီး ပၢ်ပၢ်, ယၤဒီးပၢ်ပၢ်အံၤ ဟဲပှ့ၤနၤလၢပၢ်ပၢ်, ဟဲပှ့ၤ ပကလဲၤယဲၤတၢ်မး ခဲမုၢ်ဆ့ၣ် ခဲတဆ့ၣ် ပမၤတၢ်သ့ၣ်နီၣ်က့ၤယမိၢ်မး, ယကမၤဝဲဒၣ် အဝဲအလိၣ်အကၤတကဲတမှဲလၢယပုၢ်ဟံၣ်, ခဲယကဟဲပှ့ၤတၢ်ဒီးပၢ်ပၢ်, လၢပၢ်ပၢ်, ပၢ်ပၢ်ကယဲၤအီၤဂ့ၤတၢ်, ကဲ ပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤ ဒ်ပမၤဝဲဒၣ် ခဲမုၢ်ဆ့ၣ် မၤတၢ်သ့ၣ်နီၣ်တၢ်က့ၤမိၢ် 2 နံၣ်ပှဲၤထီၣ်လံ, အဃိန့ၣ်ခဲအံၤန့ၣ် ကလဲၤကွၢ်မၤလိကဲတကဲမးလၢယပုၢ်ဟံၣ် ယလဲၤပှ့ၤတၢ် ဘျီဒုး ပကဘူၣ်ထူဘါယွၤလၢယဝဲၢ်ဟံၣ် လၢအသံဟံၣ်န့ၣ် လၢတီၢ်ဆံမူၣ်ဟံၣ်, အဝဲထံၣ်လိာ်သးလၢ တၢ်ရဲၣ်တၢ်ကျဲၤပူၤနီၤ, ကလဲၤကွၢ်စါဝါ, ဟဲကညီပၢ်ဟံၣ်မးကလဲၤ, ကဲလဲၤလဲၤ, မူကၠီလဲၤ, အံၤပှၤဒုးအံၤ ဖံဖါဖိအလံၤလဲၤလီၤ လဲၤ, ပကလဲၤအီၣ်တၢ်လၢတီၢ်ဆံမူၣ်ဟံၣ် ပလဲၤမၤလၢနံၣ်မ့ၢ်ယၤ, မၤလဲၣ်, မ့ၢ်ဆၢမူၣ်တမၤစၢၤနီတဂၤ, မၤလၢမၤန့ၢ်နၤန့ၣ်န့ၣ်, ကဲ ခဲဒုး ပစးထီၣ်တၢ်ရဲၣ်တၢ်ကျဲၤနီၤလံ ဘၣ်မၤ, မၤလီၤထိၣ်မၤလီၤဆီလံ. ပပျၢ်ဒိၣ်လီၤဒီး မၤလၢသီမ့ၢ်လီၤ, လၢယလံၤမုၣ်လံၤခွါဘီလဲၤလိၤ, ပှၤညါအါထီၣ်ဒီးတစဲးဖိလံ, အဆံးဖိလၢနာ်က့အါထီၣ်လံ, တၢ်ကျါဒုး, တၢ်ကျါဒုးဟဲပီၣ်ထီၣ်လၢ ဟဲပီၣ်ထီၣ်လၢဖံဖံလီၢ်ခံလီၤ တၢ်ဒုး, တၢ်ဒုးဟဲပီၣ်ထီၣ်ဖံဖံလီၢ်ခံလီၤ, ဟဲပီၣ်ထီၣ်လၢဖံဖံလီၢ်ခံလီၤ တၢ်ကျါ. ခဲပကမၤတၢ်ယဲၢ် ခဲအံၤန့ၣ်, လၢအံၤ, မၤလၢအံၤ, ယဲၢ်ဒုးကွၢ်လၢအံၤ, ပသူဖီအီၣ်, ဖီထီၣ်လၢကဒုဒီပူၤန့ၣ်ဝံၤ, လၢပနၤလံ, ဖဲလဲၤခွဲးန့ၣ်, လၢ, ပှၤယဲၢ်လံ, ပှၤယဲၢ်တၢ်ဖိလၢ, ပျါလီၤ, လီၤလံ. လၢ, အသိးတၢ်ဖိ, ကဲယၤယၤ, Let's clean this up. ပှၤလၢဝါသနာအိၣ်ဟဲကီး, မၤနီတဘ့ၣ်, ပှၤယဃါတၢ်ဟဲမၤလီၤဒ်လဲၣ်. တၢ်ဟီညီကနီၤ, ဘၣ်ဒိးန့ၢ်သုတၢ်ကွၢ်, ဝဲလၢအံၤ, အီၤလံ ဒီတခွါသၢဂၤအံၤ မတၤတဂၤလၢအီၣ်တၢ်ပ့ၣ်နၢၤဂၤလဲၣ်, ယူၤထီၣ်ဝဲစုဒံး, တၢ်ဂၤယၤ, အဝဲမ့ၢ်ပာ်လၢတၢ်အီၣ်တလါ ပအီၣ်တၢ်ဝံၤကိးဂၤဒဲးလီၤ တၢ်ဂၤအံၤမးတဂ့ၤ, နခိၣ်တၢ်ခံမၤတၢ်ကၠိ, အ့ၣ်ဆဲးန့ၣ် အ့ၣ်, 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 ဘဲဒၣ်နၤ, ဝ့ၢ်, အီၣ်ယၤဒီး YouTube ပီၤဒီး, ယဘၣ်လဲၤဒိးန့ၢ်တၢ်ဂီၤခီ, ဒုးအီၣ်ဂ့ၤ ဟံၣ်ကစၢ်တၢ်နံၣ်ထံယဲၢ်, အကစၢ်လီၤဘှံးလီၤတီၤ, လၢမိၢ်, ဟဲဒိးအီၣ်ဂ့ၤတၢ်နံၣ်ထံ အကစၢ်ဂံၢ်ဘါလဲၤကၠီလံ မၤမၤတၢ်အံၤ, တူၢ်လိာ်ဖိကၠိန့ၣ်သးက့ၤအီၤန့ၣ်, ယဘီယ, အီၣ်တၢ်နံၣ်ထံယၤ, အီၣ်တၢ်နံၣ်ထံ, မၤဝံၤနထးခိၣ်ကနၤယၤဒိးန့ၢ်တၢ်ဂီၤလၢ, မၤမုၢ်သးမ့ၢ်ကနၤယၤ, ဟဲတုၤဝဲလံတကရူၢ်, ကရူၢ်ဖိလၢန့ၣ် ကရူၢ်ဖိ, တဲကယီကယီ ပှၤဟဲသီလၢကၢ်ယၤတၢ်ပၢ်လၢၤဘၣ်န့ၣ်, တဲနီၢ်ဒိၣ်သၢဂၤယၤန့ၣ် နီၢ်ဒိၣ်သၢဂၤ, ကဲကွၢ်နီၢ်ဒိၣ်သၢဂၤမ့ၢ်, နီၢ်ဒိၣ်သၢဂၤထံအံၤ, တၢ ခံ သၢ, ကနၣ်ယဲကနၣ်, 42 ဂၤ, 47 ဂၤ, 49 ဂၤ, 51 ဂၤ, ကဲမနုၤ, ဘၣ်ဘၣ်က့ၤလီၤ, 47 ဂၤ, မ့ၢ်အဒွးဝဲလံဧါ, ဒီးဒွးယဲပှၤဟ့ၣ်တၢ်ဆၢကတီၢ်ဒီးဒွးဟီ, အဃိန့ၣ် ကျဲကလဲၤသီဖျၢၣ်ဒီး ကဲ ကဲ ကနၣ်ဖျၢၣ်, ဟံဖးဒိၣ်န့ၣ် အလၤန့ၣ်အိၣ်ပှဲၤဂၤလဲၣ်, ကဲ ကဲ ကဲ, ကဲ ဘၣ်ဘၣ်, ဘၣ်လၢၤဘၣ်, ဘၣ်ဘၣ်, ဟါ, ကဲ, ဒွးခဲလၢာ်မး ဒွးခဲလၢာ်, ဒီးအကဲဒၣ်အလံၤအလၤခဲလၢာ်မး ပပာ်ဖှိၣ်န့ၢ်သုခဲ ပှၤမဲာ်ကၠီဖံဖံအလံၤ ကဲ, ကဲ, ဝံၤလံဧါ, ဖံတသံဘၣ်ခါန့ၣ် အလၤအိၣ်တဂၤလဲၣ်, တၢ်ဂ့ၢ်န့ၣ် ဟဲက့ၤသုမ့ၢ်က့ၤမၤနၢ်ဖဲဒုးန့ၣ် သုစံးဆၢကဘၣ်ဘၣ်လီၤ, ပှၤယလၢခံတဂၤန့ၣ်လီၤဖဲ ဖံဖံန့ၣ် အဖိအလံၤအလိၤအလၤခဲလၢာ်ဃု အိၣ်ဝဲဒၣ်လဲၣ်, ဘျါ ဝဲလၢနၤတၢ်ဃီဒီး နဘၣ်ဆၢက့ၤအမံၤလီၤန့ၣ်. ကဲရူၤဝဲဒီးဘျီလီၤ. သုတကွၢ်, ကဲဟါညါအံၤန့ၣ် ပတိၢ်နီၣ်က့ၤဘၣ်မံၤလၢသီဖျၢၣ်လီၤ. ဒိၣ်ပတၢ်ပၢပှဲၤအံၤန့ၣ် ဆိကမိၣ်နနၢ်ဟူဘူးတဘၣ်အိၣ်ဒံးနီၤ. တလဲၤနီၤ. ပကလဲၤအသီတဖျၢၣ်ဒီးနီၤ. ကဲပှၤလၢန့ၣ်ကျါမး ဟဲဃီၤမး ပတမုၣ်သ့ၣ် လၢန့ၣ်မး, မ့မ့ၢ်အတၢ်မံလဲၤပျုၤမး. အသီတဖျၢၣ်ကဒီးန့ၣ်, ဒီးသုခံဂၤသ့ၣ်န့ၣ် ဟံးက့ၤဖဲန့ၣ်, ဝံသးစူၤ in order, ဟါလၢလၢစ့လၢ တဲပယၤ ဖံဖံအဖိအိၣ်ပှဲၤဂၤလဲၣ်, အမံၤ, အမံၤ, နဖီထီၣ်ကိးဘၣ်ဒံး, တံၢ်လီၤဘၣ် တံၢ်လီၤစ့, တံၢ်ကဲဘျုး, ဘျီဒ်န့ၣ်, အဝဲ, နတၢ်တဟဲလၢ order ဧါ, Maria, ဘျီဒ်န့ၣ်, တံၢ်လီၤဘၣ်, ဝဲန့ၣ်, ပာ်လီၤ ပာ်လီၤ, ကလီၤဘၣ်, နီၢ်တြူၢ်, မ့ၢ်, တြူၢ်န့ၣ်တကတၢၢ်ဒံးဘၣ်, နီၢ်တြူၢ်တၢ်နၤ, ကဲ ကဲ မ့ၢ်ယပၢ်တဲ မ့ၢ်ယပၢ်တဲ တဲဝဲဒ်နဒီပုၢ်ဝဲၢ်မံၤဒ် နနၢ်ဝဲတဲ တဲဝဲဒ်အတၢ်ကလဲၤယါလဲၣ်. လၢပၢ်မၤဒ်လၢပၢ် ဖးလၢမိၢ် မၤဒ်လီၤ. ကဲ မၤဒ် မၤရံယၤ ကၠီလီၤဘၣ် နီၢ်တူဖဲစၢ် နီၢ်တူဖိစၢ် နီၢ်တူဖိစၢ် အဘျီန့ၣ် ကဲဘျုး လၢဖဲဖဲန့ၣ် မ့ၢ်ရံယၤ မ့ၢ်လဲၤဆိ အတံၤဘျီယၤ ကၠီလီၤဘၣ် ဘျီတူဖဲနၤ နီၢ်တူဖဲနၤ နီၢ်ဘၣ် နီၢ်တူဖိစၢ် ကဲမၤဒ် ယကမၤဒီးသီဘျီဒီးမ့ၢ်မၤန့ၢ်လီၤ. မ့ၢ်ရံယၤ ဘျီန့ၣ်ကၠီလီၤဘၣ် ဘျီန့ၣ်တြူဖိစၢ် ဝံၤဘျီန့ၣ်ကၠီလီၤစ့ဟဲ ဝံၤဘျီန့ၣ်တီအ့ၣ်ဆံမိၢ်. ကဲကဲ မၤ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 . မ့ၢ်ရံယၤ ကၠီလီၤဘၣ် တြူဖိစၢ် ကၠီလီၤစ့ဟဲ အဝဲ နီၢ်တဘံသး ကဲဘျုးစိ စီၤဆါမ့ၣ်. ကဲ ဟဲကီး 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 မ့ၢ်ဘူး ကနၣ်ဝဲဒံး. ကဲ ကဲ. ဖံဖံန့ၣ် အဝၤအမံၤဒ်လဲၣ်. ယံၤထူဟဲ. ဟဲကိးမ့ၢ်ချ့န့ၣ် အမ့ၢ်န့ၣ်တၢ်ကိးကိးယါလီၤ. ကဲ. ဖံဖံန့ၣ် အ full name ဒ်လဲၣ်, အမံၤကတၢၢ်ဒ်လဲၣ်. ဟဲဖီဟဲ, ဟဲသီ, အမံၤလၢအဝဲန့ၣ်လၢအ certificate ဖဲနၤတိၢ်ဘိနီၤ, နဘၣ်မၤ last name ဖဲနဘၣ်ဘၣ်မး. တဲဃုာ်ဒီး first name last name ခဲလၢာ်မး. ဟဲဖီ last name HP. HP ဒီး HP, okay. တဘၣ်ဒံးဘၣ်. တၢ်ယုၢ်မ့ၢ်ကိးလၢ HP ဝဲ. တၢ်ယုၢ်မ့ၢ်တုၤလၢ PH အဝဲမၤ HP တဘၣ်တဂၤ. ကဲ က့မ့ၢ်ပျဲ ပှၤက့မ့ၢ်ပျဲယဲၢ်. ဖံဖံအဟဲတုၤလၢ Australia န့ၣ် အကဲနံၣ်မနုၤဒ်လဲၣ်. အိ တၢ်ဆိကမိၣ်ပၢဝဲလဲၣ် ဟဲဒီးတၢ်ဆိကမိၣ်ဒီး. ဒီးတၢ်စုမုၣ်ဒီး, ကဲ ကၠ့မိၢ်ကတဲဝဲ, ကၠ့မိၢ် မိၢ်ဟဲတုၤလၢအီစထြ့လယါ, မိၢ်ဟဲတုၤအီစထြ့လယါလၢ နံၣ်မတၤလဲၣ်, 2007, မ့ၢ်ဘၣ်, 2007 န့ၣ် လၢယၤနနီၢ်ယပၢ်, တဘၣ်ဘၣ်နီၤ, ခံဆိဒ်နီၤ, ကဲမတၤလဲၣ်, 2008, 2008 လါမတၤလဲၣ်, ပှဲၤသီလီၤ, 13 သီ, ကဲ, ဝံၤလံဧါ လဲၤလံဧါ, ဖါဆံးအဖိန့ၣ်အိၣ်ဖျဲၣ်, အထံၣ်ဝဲဧါ, နွံဂၤ, မိၢ်သံ, ဖါဆံး, မိၢ်သံန့ၣ် ဖါဆံးအဖိအိၣ်ဖျဲၣ်လံဧါ, အိၣ်ဒံးဘၣ်နီၤ, ခဲလၢာ်ပှဲၤဂၤလီၤ, နွံဂၤ, ကဲနွံဂၤမတၤလီၤ, မ့ၢ်မုၢ်ဆ့အဖိမး, မုၢ်ဆ့အဖိပၢ်ယံၤဒီး ကဲ ကဲ ခဲအံၤန့ၣ် အိၣ်ဃုဂၤ အိၣ်နွံဂၤဆိကမိၣ်, နွံဂၤ, ကဲ ယကဒွးဘၣ်က့ၤန့ၢ်က့ၤအဝဲအဖံဖၢ ကဲ ကဲ ခဲအံၤ မုၢ်ကီၢ်န့ၣ် ယကတဲဆှဲဝဲမုၢ်ကီၢ်လံာ်အိၣ်တ့ၢ်လၢလီၢ်ခံန့ၣ် အိၣ်ဝဲဒၣ်, ကဲဝဲအဝဲန့ၣ် မုၢ်ဆ့အဖိတဂၤ, မုၢ်ယုၢ်အဖိတဂၤ, နၢ်ဒ့မုၣ်ဖိအိၣ်လံ, ဘျီဒုး ခံဂၤသၢဂၤ အဝဲန့ၣ်န့ၣ် မတၤလီၤ, ဒ်လ့ပၢ်တၢ်ခံဂၤ, ဒ်ကိးတဂၤ, ဖါဃဲတဂၤ, ဒီး နွံဂၤ, နွံဂၤ, ကဲ ခဲ ခဲအံၤ မုၢ်ဆ့ကမၤဂ့ၤတခါဝဲ, ကဲမၤဝဲဒံး, ကဲ မုၢ်ယုၢ် မုၢ်ယုၢ်ပၢ်မး, ယွၤမိၢ်ယွၤပၢ်, ယွၤမိၢ်ယွၤပၢ် အဝဲန့ၣ်န့ၣ် မုၢ်ယုၢ်မိၢ်မံပၢ်, န့ၣ်ကၠီဟဲလံ တၢ်ဆိကမိၣ်, အဖိမုၣ်ဖိခွါ, အဖိမုၣ်ဖိခွါ, အဝဲပှၤကမၤဂ့ၤလံ, ရဲၣ်လီၤတဲဝဲကမၤဝဲနၤလဲၣ်, ကဲရဲၣ်လီၤမ့ၢ်ဘၣ်ယဲ လဲၤနဘၣ်က့ၤလၢကၠီအိၣ်လၢအံၤ, ဟါလၢကွဲလၢပၢ်လၢ ကဲ ကီး ကီး ဖဲလီၤ အစုလံသးမၤယါလီၤ, ယုၢ်ပၢ်, ယကွၢ်လၢနဖိကတဲပျးဝဲ, ဘၣ်ဆ့ၣ်နီၤခံဂၤလဲၣ် ဆၢခံဂၤလဲၣ်, ဆ့ၣ်နီၤပ့ၢ်တၢ်လၢဆၢ, ကၠီတဝဲသးမၤပ့ၢ်ဘၣ်, မၤလၢစုမးမ့ၢ်ယဲ, အယဲအဝဲကၠီဆ့ၣ်နီၤဆၢထၢၣ်ကဲဘၣ် မၤလၢပှၤကညီကျိာ်ဒီးတဝဲဒၣ်, up န့ၣ် တၢ်ဖီခိၣ်မး down နီၤ ထုးလီၤတၢ်ဖီလာ် down, up, down, up, ကလဲၤမၤဝဲကနၤ, up, အန့ၣ် ယကမၤကဒီး ခဲအံၤစးန့ၣ်နီၤ, သုမ့ၢ်သုတၢ်မ့ၢ်ကမၣ်န့ၣ် သုဘၣ်ဟးလီၤလီၤ. သုဘၣ်မၤမူနီၢ်ကန့ၣ်လီၤ. Down, up, up. လဲၤမ့ၣ်ပူၤကဲ, လဲၤမ့ၣ်ပူၤကဲ, လဲၤမ့ၣ်ပူၤကဲ. အကဲခါဆူအပံလၢဒံးရၢကိဝါ. Down, up, down, down. Sorry, sorry, sorry. Winner, winner, winner. ကဲ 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 ဝံၤလံဧါ, မုၢ်ဆ့ၣ်လၢဝံၤတၢ်အိၣ်တခါလီၤ. ကဲ ကွၢ်ကွၢ် ယကတဲပျးယမုၢ်ကလၢအဘျံးအလိၤအလၤလၤနီၢ်ဂၤန့ၣ် ဘၣ်ဘၣ်လီၤဒ် သုက့ၤဘၣ်သးဝဲဘျးနီၤ, နဝဲ နဝဲ, ကဲ, မၤနၢ် မၤနၢ်ဂၤနီၤ, ကဲ ယကတဲတိၢ်လၢအဝဲၢ်ခိၣ်တဂၤနီၤ, အဝဲၢ်ခိၣ်န့ၣ် က့မိၣ်န့ၣ် အဖိပှဲၤဂၤလဲၣ်, ဃုဂၤနီၤ, ကဲ ကနၣ်သ့ ကနၣ်သ့, ဃုဂၤနီၤ, နမၤအိၣ်ပှဲၤဂၤလဲၣ်, နမၤအိၣ်ပှဲၤဂၤလဲၣ်, အဒဲအိၣ်ပှဲၤဂၤလဲၣ်, ဒဲအိၣ်တဂၤ, အလံၤအိၣ်ပှဲၤဂၤလဲၣ်, နသးအလံၤ နမၤနၢ်ဘၣ်, ကဲ, အဝဲန့ၣ်အလံၤန့ၣ် 21 ဂၤနီၤ, သုက့ၤဒွးစးဝဲ, နလံၤန့ၣ် 21 ဂၤပှဲၤဧါနီၤ, နဘျီန့ၣ် နလိၤန့ၣ်အိၣ်ပှဲၤဂၤလဲၣ်, အလိၤန့ၣ်အိၣ်လွံၢ်ဂၤနီၤ, က့မိၣ်န့ၣ်နီၤ, အကဲဝဲအဖိန့ၣ်ဃုဂၤ, အမၤယဲၢ်ဂၤ, အဒဲတဂၤ, အလံၤန့ၣ် 21 ဂၤ, အလိၤန့ၣ်လွံၢ်ဂၤ, ခဲလၢာ်န့ၣ် 37 ဂၤနီၤ, နတၢ်တပှဲၤန့ၣ် 37 ဂၤနီၤ, နဝဲက့မိၣ်, ကဲတူၢ်နုာ်ပၢ်န့ၣ် အဖိအိၣ်ပှဲၤဂၤလဲၣ်, လွံၢ်ဂၤ, အမၤအိၣ်ပှဲၤဂၤလဲၣ်, အဒဲခံဂၤ, အလံၤအိၣ်ပှဲၤဂၤလီၤ, ယဲၢ်, ဃုဂၤ, အလံၤန့ၣ်ခွံဂၤမ့ၢ်ဧါ, ခွံဂၤ, တူၢ်နုာ်တၢ်လွံၢ်ဂၤ, တူၢ်နုာ်တၢ်လွံၢ်ဂၤ, လၢခံမိၢ်တၢ်လွံၢ်ဂၤ, လၢခံမိၢ်တၢ်န့ၣ် လွံၢ်ဂၤ, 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 ဂၤဒ်ကိးတၢ်တဂၤမး, ညါစ့ၣ်ထူန့ၣ်သၢဂၤလီၤ, မ့ၢ်ကဲန့ၣ် အတၢ်အကမၣ်ဖဲန့ၣ်ခံဂၤနီၤ, မ့ၢ်ဆိကမိၣ်ညါစ့ၣ်ထူဂၤန့ၣ် ဖိလွံၢ်ဂၤလံဒီး, ကဲ, အဝဲန့ၣ် ပြံၣ်က့မိၣ်မး ဖိပှဲၤဂၤလီၤ, ပြံၣ်က့မိၣ်န့ၣ် အဖိလွံၢ်ဂၤ, အမၤသၢဂၤ, အဒဲတဂၤ, အလံၤအီၤမး, အလံၤန့ၣ်, အလံၤန့ၣ်, ဘၣ်လၢနတၢ်ကစ့ၣ်ညါဖိယဲ, အလံၤန့ၣ်အဂၤ, အလံၤန့ၣ်အဂၤ 10 မး, အလံၤန့ၣ်အဂၤ 10 အအိၣ်လၢန့ၣ်လွံၢ်ဂၤမ့ၢ်ယၤ, ဆံးဆံးအဖိခံဂၤ, ဘျီဒီးဖိလူဝါဖိခံဂၤ, ဖဲတၢ်လၢမူဒါ, အဝဲတၢ်လၢမူဒါပှဲၤသၢဂၤ, တမတၤ, အလံၤ 10 မး, အလံၤ 10, ကဲ, အဝဲန့ၣ်မုၢ်ပၢ်မုၢ်ပၢ်န့ၣ် အဖိလွံၢ်ဂၤ, ဖိလွံၢ်ဂၤ, နလွံၢ်ဂၤ, နမၤခံဂၤ, နမၤခံဂၤ ခဲလၢာ်နအိၣ်ပှဲၤဂၤလီၤ, လွံၢ်ဂၤ, နလံၤ နမၤနဖိနမၤနလံၤ နခဲလၢာ်, လွံၢ်ဂၤဃိးဂၤခဲဂၤ 10 န့ၣ်, အဝဲန့ၣ် တၢ်စံမိၣ်န့ၣ် နဖိခွါတၢ်စံမိၣ်, ယိၤတံၢ်က့ၤမဲာ်ညါန့ၣ် တယဲၢ် Thank you, bye. ခဲလၢာ်ခဲဆ့န့ၣ် တၢ်အိၣ်ဃိးဂၤနီၤ, ဘျီန့ၣ် ယၤန့ၣ် တၢ်ယဲၢ်ဂၤ, ဘျီယမၤတဂၤ ခဲလၢာ်ဃုဂၤ, ဟဲက့ၤယွၤပၢ်န့ၣ်ခံဂၤ, ခဲလၢာ်ခဲဆ့န့ၣ် ယပာ်ဖှိၣ်ဖဲန့ၣ် အိၣ်ဝဲဒၣ်လၢယက့ၤမၤလၢ အဝဲန့ၣ်န့ၣ် တၢ်လၢတၢ်န့ၣ် အအိၣ် 110 ဂၤ, 16 ဂၤ ယက့ၤဒွးဘၣ်ကဒါဒီးအဖိလီၤမး, အဝဲဖဲဖဲန့ၣ် အိၣ်ဝဲဒၣ် 110 မး, လၢယမုၢ်ကိၣ်ပတၢ်ကမၣ်လၢ နစ့ၣ်ကၠိအဖိန့ၣ် မိၢ်တဂၤ ဒွးန့ၣ် အမ့ၢ်မၢ်ဖဲန့ၣ်တဂၤ ယဆိကမိၣ်လၢဖိလွံၢ်ဂၤမး, ကစၢ်မ့ၢ်ဝဲဒၣ် 110 ဂၤန့ၣ် မ့ၢ်ကဲယါမး, မိၢ်အဖိအတ့ၢ်အမၤခဲလၢာ်န့ၣ် အိၣ်ဝဲဒၣ် 12 ဂၤ, မုၢ်ကၢပှၤတဲဘၣ်န့ၣ်ဧါ, 12 ဂၤ, မိၢ်အလံၤမုၣ်လံၤခွါခဲလၢာ် 47 ဂၤ, မိၢ်အလိၤမုၣ်လိၤခွါခဲလၢာ် 47 ဂၤ, ဘျီဒ်အလၤန့ၣ် လွံၢ်ဂၤခဲလၢာ်ပှၤ 110, ဘၣ်ယမုၢ်ကၢန့ၣ် အလံၤန့ၣ် အလံၤနီၤ အလိၤန့ၣ်ကလီၤစှၤတဂၤမး လၢအဝဲန့ၣ် နစ့ၣ်ထူအဖိန့ၣ်နီၤ, အဝဲန့ၣ်တၢ်ခါန့ၣ် ယမၤဃးလၢမဟါကန့ၣ်ဘျီလံမး ယဘၣ်လၢအဝဲန့ၣ် အဘျီယက့ၤဒီး Louis, what's that? What's that? အအိၣ်တ့ၢ်ဝဲ 100 ဒီး ဘၣ်လံဝဲန့ၣ် ဆၣ်ပျၢ်တခါ ice cream နီၤ နကဘၣ်ကမၣ်လီၤ, ကဲ ကဲမၤဝဲဒ် ကဲ နဲဒၣ်ဝဲနံၤလဲၤလွဲတၢ်မး Ice cream, ဆၣ်ပျၢ် တလၢလၢဆၣ်ပျၢ် ယမ့ၢ်တဲလၢဆၣ်ပျၢ်န့ၣ် ယမ့ၢ်တဲလၢ ice cream န့ၣ် လ့နီၤ, ဆၣ်ပျၢ်န့ၣ် ဘၣ်နၢမး, ice cream ဘၣ်လ့မး, အခီပညီဆၣ်ပျၢ်နီၤ လ့အီၤဒုးနီၤ ဘၣ်ဝဲဆၣ်ပျၢ်န့ၣ်, ကဲမၤအံၤ ဆၣ်ပျၢ်, Okay, ice cream. နမ့ၢ်လ့မ့ၢ်တုၤလီၤ, လ့မ့ၢ်တုၤလီၤ, အဆၢန့ၣ် အဆၢန့ၣ် ဆၣ်ပျၢ်နာ်က့အဆံၣ်ဧါ, ice cream, ဆၣ်ပျၢ်, ice cream, ဆၣ်ပျၢ်, ဆၣ်ပျၢ်, မ့ၢ်နယၤန့ၣ် ဆၣ်ပျၢ်, ice cream, ဆၣ်ပျၢ်, ဆၣ်ပျၢ်, ice cream, ဆၣ်ပျၢ်, ice cream, ဆၣ်ပျၢ်, ဆၣ်ပျၢ်, နဒၣ် နဒၣ်ဒ်န့ၣ်, ice cream အတၢ်လၢနဒၢခံဝံၤယါလီၤ, ice cream အပၢလၢကိးပၢနဒၢခံဝံၤ, ဒီးကွၢ်လၢနံၤခါ, နမၤတဘၣ်ဒီး နမၤတဘၣ်, ပှၤကိးသၢဘျီသၢဘျီလီၤ ဒီးဘၣ်မၤကဲမတဂၤအိၣ်ဒ်လဲၣ်. အတၢ်ခါန့ၣ် ဆၣ်ပျၢ် တၢ်ခါန့ၣ် ice cream နီၤ, နမ့ၢ်တဲဆၣ်ပျၢ်န့ၣ်နၢ, နမ့ၢ်တဲ ice cream န့ၣ်လ့, okay. မ့မ့ၢ်တၢ်အီၣ်ဒီးအီၣ်ယဲန့ၣ်. One, two, three, now. Ice cream. ဆါပၠး. တၢ်မၤနၢမၤဟီ, ဆါပၠးနၢ, ဆါပၠးနၢထီၣ်ယဲအံၤ. Ice cream လံ ဆါပၠးနၢ, ice cream လံ ဆါပၠးနၢ. မၤမၤ, အမ့ၢ်ကဒီးဘၣ်မၤဝံၤလံကဲ, တၢ ခံ သၢ. ဆါပၠး. နၢ. Ice cream. ဆါပၠး. Ice cream. Ice cream. ဆါပၠး. ဘၣ်လံ, ဘၣ်လံ. ကဲ ကၠ့မုၢ်ဟဲဒၣ် ကၠ့မုၢ်, မၤမၤကၠ့မုၢ်, ကၠ့မုၢ်ဟဲမၤကၠ့မုၢ်, ပကမၤကၠ့မုၢ်ကဲဝဲ, အပ့ၤ အပ့ၤ အပ့ၤ, ကၠ့မုၢ်ကဲဒၣ်လၢအံၤ, ဆဲမုၢ် ဆဲမုၢ်, အကညီဘၣ်, မၤမၤမၤကၠ့မုၢ်, ကဲကဲမၤကၠ့မုၢ်, ကဲ ကၠ့မုၢ်ဒၣ်လံ, ကဲ. ကဲ, ကနၣ်မ့ၢ်ထံနီၤ. ကဲ စး. Ice cream. ဆါပၠး. Ice cream. ဆါပၠး. ဆါပၠး. ကဲမၤတဘျီဒီး, မၤမ့ၢ်တုၤလီၤကဲယဲ, နၢနၢမ့ၢ်တုၤလီၤ, လ့ၣ်လ့ၣ်မ့ၢ်တုၤလီၤ. ကဲ, မၤတဘျီဒီးမၤ. Ice cream. ဆါပၠး. Ice cream. ဆါပၠး. Ice cream. ဆါပၠး. ဆါပၠး. ကဲ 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 ကဲဒိၣ်, ကဲဒိၣ်ဃီ ကဲဒိၣ်ဃီ ကဲ, မၤ မၤ မၤ, မၤ မၤ မၤ, ဆိနၢၤလဲၣ် ကဲ, မၤ မၤ မၤ, မၤ မၤ မၤ, ကဲ, ဆါပၠးသးအီၣ်န့ၣ်, ဆါပၠးဘၣ်နၢမး ice cream ဘၣ်လ့ၣ်မး. Slowly, slowly, okay? မၤနီၢ်ကီၢ်လီၤ, မၤနီၢ်ကီၢ်လီၤ, မၤပူၤယဲ, ice cream. ဘၣ်လ့ၣ်မ့ၢ်တုၤလီၤ. Ice cream, ဆါပၠး. နမ့ၢ်တုၤလီၤယဲ. ပှၤဟံးတၢ်ပြၢစဲးမး နမ့ၢ်မၤကဲန့ၣ် န့ၣ်လီၤမး. ကဲ, ကဲ လါသီခါ, မၤဝံၤလံ, အဂ့ၤကဝံၤခါလံ, ဆိဒီး, ကဲ ဟဲလီၤဒီးသီခါနီၤ, ဟဲလီၤဒီးသီခါဒီး, ဟဲကီး ဟဲကီး ကဲ အလံၤခီ, ကဲ ကဲ, အတၢ်ယၤသုးလၢယၤဖုဒီး ပှၤညီအန့ၣ်န့ၣ် ဟ့ၣ်လီၤဆံဖဲန့ၣ်နီၤ, ပှၤဟဲလီၤတဂၤန့ၣ် လူလီၤတကဲး, ဒီးတက့ၤလီၤ ဟဲလီၤတဂၤ, ပှၤလၢအဆံ Okay, so တဲလၢကလီၤဝါထီၣ်ဒီးနီၢ် water, pour water in the cup. ကဲ ကဲ. And then, ပှၤလၢနီၤ ဘၣ်ဆၣ်သနာ်က့ ထံတခါအံၤန့ၣ် all of you guys အဘၣ်ဟဲမၤဝဲန့ၣ်လီၤ. ပှၤညီလၢဟဲကတဲတဂၤမၤဝဲလီၤတၢ်မ့ၢ်လီၤလူဒါရဲန့ၣ်, သုကိးဂၤဒဲး သုတၢ်ကမၣ်လီၤ, ဘၣ်ဟ့ၣ်သုတၢ်ကမၣ်ကိးဂၤဒဲးလီၤမး. တုၤလၢအကတၢၢ်ကိးဂၤဒဲး, တုၤလၢအကတၢၢ်ကိးဂၤဒဲးမး, အဘၣ်ဟဲမၤန့ၣ် ဆံးခါအံၤဘၣ်. So everybody has to pour this. Everybody need to have a chance to pour in the water. But the water have to be filled. So if the first person overfill, then you guys are disqualified. Okay. So this is a team game. Who's the best one? The last. A team game. နမၤစဲးဒ်လၢယဆိဒ့, အထံကိးတၢ်ဘၣ်လဲၣ်န့ၣ်, ဒ်နဘိကွၢ်ယၤလီၤ, ဘၣ်ပှ့ၤလီၤမး တလိၣ်လၢထံဘၣ်, တၢ်ခါန့ၣ်ဘၣ်ပှ့ၤလီၤမး တခါန့ၣ်ဘၣ်ပှ့ၤလီၤ. What are you doing? Oh, so now everyone has to. But နာ်က့သုလဲၤကိးဂၤဒဲး သုတၢ်မ့ၢ်တပှ့ၤဘၣ်ဟီဒုး, သုဆူယဲလီၤမး, ကစၢ်လၢတၢ်မၤကတဲတဂၤဒဲးဘၣ်မး, The last one you have to fill. အဘၣ်ပှ့ၤ, it has to be on top here, okay? Only one drip. Only two, two more, two more. Go, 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 go. Go, go, go. Slowly. Yeah. Not delivered. If I look, there's still, you can still fit in there. Go, go, go. One more. There's still one more person. Keep going, keep going, keep going. One more person. Stop. One more, one more. Ready, ready. Stop. William, William, William. I think you need to make a. Ready, ready. William. အတလဲၤဘိမးနဘျဲၣ်. So you guys are disqualified. ခီဖျိလၢ သုဒၣ် last person. ခိၣ်ဒံး ခိၣ်ဒံး ခိၣ်ဒံး. မၤဖးတံၢ် မၤဖးတံၢ်လၢ ခါတမ့ၢ်ဘၣ်, တဲခါန့ၣ်လၢခါ, မၤလၢခါ, okay, ပျးလီၤတၢ်နီၤ, okay, okay, ပျးလီၤ ပျးလီၤ, အီၣ်လီၤ ပျးလီၤလၢတၢ်, okay, okay, one, two, three. အအီၣ်ဟုအခံဂၤလၢ်လၢ်, ဒီးနမ့ၢ်ဟံးလၢခါနာ်က့, ယပၢ်ဟံးဝဲ 20 န့ၣ်, နမ့ၢ်ဟံးလၢ speaker မး, အခံဂၤ, အအဲၣ်ဒိးဟံးလိာ်သးက့ခံဂၤလၢာ်လီၤ, okay, စီၤယၤ Okay. အီၣ်ထီၣ်ဘၣ်တၢ်ဘ့ၣ်န့ၣ်, အီၣ်ထီၣ်ဘၣ်တၢ်ဘ့ၣ်န့ၣ်, Ready လၢ, Ready, ပျးလီၤ. One, two, three.